ဂ့ၤ ဒီပုၢ်ဒီဝဲၢ် မိၢ်ပၢ်သရၣ်သမါ ကၠီနီၤပုၢ်ဝဲၢ်ကိးဒံကိးဂၤဒဲးမ့ၢ်နီၤ. တဂီၤအံၤ ပထံၣ်လိာ်ကဒီးသးလၢတၢ်ကစီၣ် ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တဂီၤညါဒီး ကအိၣ်ဝဲတဘျုးပတီၢ်ညါ. ဃ့ကညးဆိဒီပုၢ်ဒီဝဲၢ် မိၢ်ပၢ်သရၣ်သမါသ့ၣ်တဖၣ် ဘၣ်တဘၣ်တၢ်ကစီၣ်ကထီမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်သ့ၣ်တဖၣ်လၢကတဲပၠးဒီပုၢ်ဒီဝဲၢ် မိၢ်ပၢ်သရၣ်သမါသ့ၣ်တဖၣ်အံၤန့ၣ် တၢ်ကစီၣ်တနီၤနီၤဒီးသုနၢ်ဟူဘၣ်ဝံၤလံ, သုကသ့ၣ်ညါထွဲဒီးဝံၤလံ, ဒီးသုကနၣ်ဘၣ်စ့ၢ်ကီးလၢတၢ်ကစီၣ်အဂၤသ့ၣ်တဖၣ်ရၤလီၤဝံၤလံ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တဂီၤညါလၢကတဲပၠးဝဲဒၣ်ဒီပုၢ်ဒီဝဲၢ်န့ၣ် ကမ့ၢ်ဝဲတၢ်ဂ့ၢ်န့ၣ် အိၣ်ဝဲဒၣ်လွံၢ်ပတီၢ်. တၢပတီၢ်န့ၣ် ဘၣ်ထွဲဘၣ်ဃးကဒီးဝဲဒၣ်လၢသုးက့တၢ ပသ့ၣ်ညါလၢ KNU ဒူသထူကီၢ်ရ့ၣ်ဖၣ်အၣ်ကီၢ်ဆၣ်မ့ၢ်နီၤ, အဝဲဒၣ်ကိးဝဲဒၣ်လၢ အဝဲမဲၢ်ဘီခံနီၤ, မဲၢ်ဘီခံသဝီ သုးမီၤစိရိၤတၢၤလီၤမ့ၣ်ပိၢ်အဃိ ဘၣ်သံဝဲကမျၢၢ်တဂၤ, ဒီးဘၣ်ဒိကမျၢၢ်ယဲၢ်ဂၤ, ဒီးတၢ်ဂ့ၢ်တၢ်ကျိၤအဂၤသ့ၣ်တဖၣ်, ဒီးတၢ်ကစီၣ်ခံဂၤတခါဒ်န့ၣ် ဘၣ်ထွဲဘၣ်ဃးလၢ အဝဲ KNU KNLA သုးက့လွံၢ်မ့ၢ်နီၤ, ကညီသးစၢ်ကရၢမၤဝဲဒၣ် အဝဲဒၣ် ဂ့ၢ်ခီၣ်ထံးသုးတၢ်သိၣ်လိ တၢ်ကိၢ်ခါမ့ၢ်နီၤ, ဂ့ၢ်ခီၣ်ထံးသုးတၢ်သိၣ်လိ တၢ်မၤလိနီၤ, အဝဲဒၣ် အဝဲသၢဘျီတဘျီ အဝဲတၢ်ဂ့ၢ်တခါ, ဒီးတၢ်ဂ့ၢ်သၢတခါန့ၣ် ဘၣ်ထွဲဘၣ်ဃးကဒီးလၢ KNU KNLA သုးက့လွံၢ်စ့ၢ်ကီးလီၤ. လၢအဝဲကိးဒၣ်လၢတကူသဝီပူၤမ့ၢ်နီၤ, အဝဲတကူသဝီပူၤန့ၣ် သုးမီၤစိရိၤကဘီယူၤတၢၤလီၤမ့ၣ်ပိၢ်အဃိ ဘၣ်ဒိဟးဂီၤဝဲဒၣ်တီၤထီကၠိခံဖျၢၣ်, ဒီးလီၢ်ခံကတၢၢ်တခါန့ၣ် ဘၣ်ထွဲဘၣ်ဃးဝဲဒၣ်လၢသုးက့ယဲၢ်တကပၤ, ဖဲစးသီတီၢ်ပူၤ ပနၢ်ဟူလၢသုးမီၤစိရိၤလၢအအိၣ်ဟဲဝဲဒၣ်လၢ အဝဲဟဲအိၣ်ဝဲဒၣ်ဖဲကမၤမိၢ်လၢလဲၤလူၤထီၣ်ဝဲစ့ၢ်ကီးလၢ ဖၣ်ပူၣ်ဟီၣ်ကဝီၤ, လဲၤထီၣ်ဝဲလၢကတၢၢ်တံၢ်အကျဲန့ၣ် ဘၣ်တၢ်ကဝီၤတံၢ်ဃာ်အဝဲသ့ၣ်လၢ KNLA အဃိသတးဒီး တၢ်ဒုးကဲထီၣ်ဝဲဒိၣ်ဒိၣ်မုၢ်မုၢ်တၢ်ဂ့ၢ်သ့ၣ်တဖၣ်န့ၣ်လီၤ. ဒီးတဂီၤညါအံၤနီၤ မ့ၢ်ဝဲဒၣ်လါမ့ၤ 14 သီ 2026 နီၤ လၢကီၢ်အမဲရကၤ, ဒီးပဆိကမိၣ်နီၤ တချုးလၢ လဲၤလၢတၢ်ကစီၣ်ဘၣ်န့ၣ်ဒီး တဲပၠးဒီပုၢ်ဒီဝဲၢ် ခဲအံၤဒ်ပသ့ၣ်ညါလီၤ အမဲရကၤကိတိာ်ခိၣ်ကျၢၢ်မ့ၢ်နီၤ Donald J Trump မ့ၢ်နီၤ အဝဲတၢ်လဲၤဝဲဒၣ်ဆူကီၢ်တရူးနီၤ China လၢ Beijing လဲၤထံၣ်လိာ်သးဒီးတရူးကီၢ်ခိၣ် Xi Jinping မ့ၢ်နီၤ, ဒီးအဝဲသ့ၣ်တၢ်လဲၤတဘျီညါ တၢ်ထံၣ်လိာ်သကိးန့ၣ် ဘၣ်ဃးဝဲဒၣ်လၢမုၢ်ကျိၤဝဲၤကွာ်တကပၤမ့ၢ်နီၤ ခီဖျိလၢထံကီၢ်ခံဘ့ၣ်အံၤ ပမ့ၢ်ကွၢ်လၢဟီၣ်ခိၣ်ချၢန့ၣ် မ့ၢ်ထံကီၢ်ဂံၢ်ဘါဆူၣ်ဒိၣ်မးလၢတၢ်ဂဲၤလိာ်ဝဲဒၣ်လၢမုၢ်ကျိၤဝဲၤကွာ်တကပၤမ့ၢ်နီၤ, အခီပညီန့ၣ် ဘၣ်ဃးဝဲဒၣ်လၢ အဝဲ စံးဘှါယံၤဒ်န့ၣ်မ့ၢ်နီၤ, ဒီးအဝဲသ့ၣ်ကီၢ်ဒိၣ်ကီၢ်ထီသ့ၣ်တဖၣ်အံၤ မ့ၢ်မၤဝဲတၢ်မုာ်တၢ်ခုၣ်နီၤ, မ့ၢ်မၤဝဲဒၣ်တၢ်မုာ်တၢ်ခုၣ် ဘၣ်ဃးလၢမုၢ်ကျိၤဝဲၤကွာ်ဒီး ပသ့ၣ်ညါလၢ ကီၢ်ဆံးသ့ၣ်တဖၣ်မ့ၢ်ဂ့ၤ ကီၢ်လၢအဂၤသ့ၣ်တဖၣ်ဒီး တၢ်အီၣ်ကုာ်အီပှဲၤမ့ၢ်ဂ့ၤ တၢ်ဖံးတၢ်မၤသ့ၣ်တဖၣ်ဘၣ်ဘျီးဘၣ်ဒါသး သ့ဝဲဒၣ်အဂ့ၢ်မ့ၢ်နီၤ, အဝဲန့ၣ်မ့ၢ်ဝဲဒၣ်တၢ်တခါလီၤ တၢ်ထံၣ်လိာ်တၢၣ်ပီၣ်သကိးလိာ်သး လၢဘၣ်ဃးလၢမုၢ်ကျိၤဝဲၤကွာ်အဂ့ၢ်အကျိၤမ့ၢ်နီၤ, အဝဲန့ၣ်ပတတဲထီလၢအဂ့ၢ်ဘၣ်နီၤ, ပကလဲၤဆူ ပတၢ်ကစီၣ်လၢ ပတဂီၤညါလၢပရဲၣ်လီၤကျဲၤလီၤဘၣ်တဖၣ်န့ၣ်လီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် ဒီပုၢ်ဒီဝဲၢ်ဒၣ်မ့ၢ်ဒၣ်ဒ်အံၤ မ့ၢ်တဲဝဲဒၣ်မ့ၢ်နီၤ, KNU KNLA သုးက့နီၣ်ဂံၢ်တၢနီၤ ကိးဒၣ်မဲၢ်ဘီခံသဝီ သုးမီၤစိရိၤကဘီယူၤတၢၤလီၤမ့ၣ်ပိၢ် ဘၣ်သံဝဲကမျၢၢ်တဂၤဒီး ဘၣ်ဒိဝဲဒၣ်ကမျၢၢ်အဂၤယဲၢ်ဂၤနီၤ, KNU ဒူသထူကီၢ်ရ့ၣ် လၢအမ့ၢ်ဝဲဖၣ်အၣ်ကီၢ်ဆၣ်နီၤ လၢအမ့ၢ်ဝဲ KNLA သုးက့နီၣ်ဂံၢ်တၢတၢ်ပၢဟီၣ်ကဝီၤ ကိးဒၣ်လၢမဲၢ်ဘီခံသဝီ မ့ၢ်နီၤ, ဆၢကတီၢ်ဖဲလါမ့ၤ 12 သီအခါ 2026 နံၣ်န့ၣ် ကဘၣ်ဝဲဒၣ်ဖဲမုၢ်နၤ 11 နၣ်ရံၣ် အဆၢကတီၢ်န့ၣ် သုးမီၤစိရိၤကဘီယူၤဟဲတၢၤလီၤဝဲဒၣ် မ့ၣ်ပိၢ်ဖးဒိၣ်ခံဖျၢၣ်န့ၣ်လီၤ. ဟီၣ်ကဝီၤဖဲသုးမီၤစိရိၤဟဲတၢၤလီၤဝဲမ့ၣ်ပိၢ်အံၤ တမ့ၢ်လၢတၢ်ဒုးကဲထီၣ်ဘၣ် ဒီး တဲဝဲဒၣ်ဘၣ်ဆၣ်ခီဖျိသုးမီၤစိရိၤတၢ်ဟဲတၢၤလီၤမ့ၣ်ပိၢ်ဘျီလီၤဝဲအံၤ ဟီၣ်ကဝီၤကညီ ကမျၢၢ်လၢအအိၣ်လၢ KNU KNLA သုးက့နီၣ်ဂံၢ်ယဲၢ် ကိးဒၣ်လၢဘီကၠိၣ်လဲၣ်သဝီဖိလၢအဟဲဃ့ၢ်အိၣ်ကဒု ဟဲဃ့ၢ်တၢ်ဒုးဟဲဃ့ၢ်အိၣ်ကဒုဖဲန့ၣ်တဂၤ လၢအမံၤမ့ၢ်ဝဲနီၢ်ဘၣ်ဘူဟးနီၤ ကိးဒၣ်လၢနီၢ်ဘၣ်ဘူဟးနီၤ ဒီးကွဲးဒၣ်ဒ်မ့ၢ်နီၤ နီၢ်ဘၣ်ဘူဟးနီၤ နီၢ်ဘၣ်ဘူဟးကွဲးဒၣ်ဒ်မ့ၢ်နီၤ သးနံၣ်အိၣ်ဝဲ 19 နံၣ် ဘၣ်သံဝဲဒၣ်ဒီးမ့ၣ်ပိၢ်အက့န့ၣ်လီၤ. ဒီးတကးဒံးဘၣ်ကမျၢၢ်လၢအဂၤသ့ၣ်တဖၣ်တၢတဂၤန့ၣ် မ့မ့ၢ်ဝဲဒၣ်နီၢ်ခုၣ်ဂ့ၤဖီ အိၣ် 4 နံၣ်, ခံဂၤတဂၤန့ၣ် စီၤဝ့ၢ်ဝီၤထူ တဲဝဲဒၣ်မ့ၢ်နီၤ သးနံၣ်အိၣ် 6 နံၣ်, ဒီးသၢဂၤတဂၤန့ၣ် ကိးဒၣ်နီၢ်ဒါဘုး သးနံၣ်အိၣ် 19 နံၣ်, လွံၢ်ဂၤတဂၤန့ၣ် စီၤတးဘီနီၤ သးနံၣ်အိၣ် 32 နံၣ်, ဒီးယဲၢ်ဂၤတဂၤန့ၣ် မ့ၢ်ဝဲစီၤစိသါ 42 နံၣ်, ပှၤယဲၢ်ဂၤအံၤန့ၣ် ဘၣ်ဒိဝဲဒၣ်ဒီးမ့ၣ်ပိၢ်အက့သ့ၣ်တဖၣ်န့ၣ်လီၤ. မ့ၢ်ဝဲကမျၢၢ်လၢအိၣ်လၢဟီၣ်ကဝီၤအဂၤ ဟဲဃ့ၢ်အိၣ်ကဒုတၢ်ဒုးသ့ၣ်တဖၣ်မ့ၢ်နီၤ. ဒီး သုးမီၤစိရိၤအံၤနီၤ ပာ်ဝဲတၢ်ခးပနီၣ်လိၤလိၤဆူကမျၢၢ် ထံဖိကီၢ်ဖိအိၣ်ဆိးအလီၢ်န့ၣ် ဟီၣ်ကဝီၤပှၤဘၣ်မူဘၣ်ဒါ ကီၢ်ရ့ၣ်ပှၤဘၣ်မူဘၣ်ဒါစံးဝဲအသိးသ့ၣ်ညါဘၣ်န့ၣ်လီၤ. ဒ်န့ၣ်အသိးစ့ၢ်ကီးတဲဝဲဒၣ်မ့ၢ်နီၤ ဆၢကတီၢ်ဖဲ လါမ့ၤ 11 သီ 2026 နံၣ်နာ်က့နီၤ လၢ KNU ဒူသထူၣ်ကီၢ်ရ့ၣ် ဘံလ့ကီၢ်ဆၣ်နီၤ လၢပယၣ်ရီသဝီကရူၢ်နီၤ ကိးဒၣ်လၢ ပယၣ်ရီသဝီကရူၢ်အပူၤန့ၣ်နီၤ ကဘၣ်ဝဲဒၣ်ဖဲ ဂီၤခီ 8 နၣ်ရံၣ် 47 မံးနံး အဆၢကတီၢ်န့ၣ် သုးမီၤစိရိၤကဘီယူၤဟဲတ့ၢ်လီၤဝဲဒၣ်မ့ၣ်ပိၢ်ပီၤ 300 တဖျၢၣ်စ့ၢ်ကီး ဒီး 8 နၣ်ရံၣ် 51 မံးနံးန့ၣ် တၢၢ်လီၤကဒီးဝဲတဖျၢၣ်ကဒီးဒီး မ့ၣ်ပိၢ်ခံဖျၢၣ်အံၤ လီၤတဲာ်ပိၢ်ဖးဝဲဒၣ်ဖဲပယၣ်ရီသဝီဒီးလ့က့ၣ်သဝီအဘၢၣ်စၢၤန့ၣ်လီၤ. တဲဝဲဒၣ် လီၤတဲာ်မ့ၣ်ပိၢ်နီၤ အဝဲမ့ၣ်ပိၢ်လီၤတဲာ်ဝဲဒၣ်ဖဲ ပယၣ်ရီဒီးလ့က့ၣ်သဝီအဘၢၣ်စၢၤကျဲမုၢ်ကပၤ ဒီးဘၣ်ဟးဂီၤဝဲဒၣ်ကမျၢၢ်စီၤစိသ့အဟံၣ်န့ၣ်လီၤ. တဲဝဲဒၣ် လၢတၢ်သံတၢ်ပှၢ်ဒီးတၢ်ဘၣ်ဒိဘၣ်ထံးတခီန့ၣ် တၢ်ဃိထံလီၤတံၢ်ဝဲဒၣ်အဖၢမုၢ်န့ၣ်လီၤ. ဟီၣ်ကဝီၤဖဲန့ၣ်အီၤန့ၣ်မ့ၢ်နီၤ အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်လၢတဲပၠးဝဲဒၣ်ဒီပုၢ်ဒီဝဲၢ် တၢ်ကဲထီၣ်သးလၢ KNU ဒူသထူကီၢ်ရ့ၣ် လၢအမ့ၢ်ဝဲဒၣ်ဘံလ့ဒီးဖၣ်ကီၢ်ဆၣ်သ့ၣ်တဖၣ်ဟီၣ်ကဝီၤတၢ်လီၢ်သ့ၣ်တဖၣ်န့ၣ်လီၤ. ဒီးပကလဲၤဆူတၢ်ဂ့ၢ်တၢ်ကျိၤတၢ်ကစီၣ်ခံပတီၢ်တပတီၢ် ဘၣ်ထွဲဘၣ်ဃးလၢ KNU KNLA သုးက့နီၣ်ဂံၢ် 4 ကညီသးစၢ်ကရၢ KYO တီခိၣ်ရိၣ်မဲမၤဝဲဒၣ်သးစၢ် တၢ်ကိၢ်ခါဂံၢ်ခီၣ်ထံး သုးတၢ်မၤလိသၢဘျီတဘျီန့ၣ်လီၤ. တဲဝဲဒၣ်မ့ၢ်နီၤ ဒီးတၢ်ဂ့ၢ်တၢ်ကျိၤန့ၣ် အဝဲဘၣ်တၢ်ကွဲးလီၤဝဲဒ်အံၤမ့ၢ်နီၤ KNU အဝဲဘၣ်တၢ်ကွဲးလီၤဝဲဒၣ်ဖဲလါမ့ၤ 14 သီ 2026 နံၣ်အနံၤ KNU ကီၢ်ရ့ၣ်ဘျ့ၣ်ဒဝဲၢ်နီၤ တၢ်ဆဲးကျိးရ့လိာ်ကမျၢၢ်ဒီးတၢ်ကစီၣ်တၢ်ဘိးဘၣ်ရၤလီၤ. တဲဝဲဒၣ် KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်ဘျ့ၣ်ဒဝဲၢ် ကီၢ်ဆၣ်ကစၢၢ်ဒိၣ် ပီကျိ ဟီၣ်ကဝီၤပူၤန့ၣ် ဖဲ 2026 နံၣ် လါမးၡး ကိးဒၣ်လၢလါမးၡး 23 သီ တုၤလါမ့ၤ 1 သီအနံၤန့ၣ် လၢ 6 နွံအတီၢ်ပူၤန့ၣ် လီၢ်ခၢၣ်သးကညီသးစၢ်ကရၢဒီး ကီၢ်ရ့ၣ်ဘျ့ၣ်ဒဝဲၢ် ကညီသးစၢ်ကရၢ ပာ်ဖှိၣ်တီခိၣ်ရိၣ်မဲဝဲဒၣ်ကညီသးစၢ်တၢ်ကိၢ်ခါ တၢ်မၤလိသၢဘျီတဘျီ ကိးဒၣ်လၢ Summer Youth Camp ကိးဒၣ်ဒ်န့ၣ် Summer Youth Camp နီၢ်နီၢ်န့ၣ် အဝဲတၢ်ဟ့ၣ်ဝဲဒၣ်ဂံၢ်ခီၣ်ထံးသုးတၢ်သိၣ်လိမ့ၢ်နီၤ ခီညီ basic training ဘၣ်ဃးလၢသုးဂ့ၢ်ဝီတပၤမ့ၢ်နီၤ ဒီးတၢ်မၤလိတဘျီအံၤန့ၣ် KNU ကီၢ်ရ့ၣ်ဘျ့ၣ်ဒဝဲၢ် တၢ်ပၢဟီၣ်ကဝီၤပူၤ ကီၢ်ဆၣ်သၢဘ့ၣ်လၢအမ့ၢ်ဝဲ ကီၢ်ဆၣ်ကစၢၢ်ဒိၣ်ဟီၣ်ကဝီၤပူၤ ကညီသးစၢ်ခိၣ်နၢ်တဖၣ်, ကီၢ်ဆၣ်လၢၢ်ဒိၣ်စိအပူၤ ကညီသးစၢ်ခိၣ်နၢ်တဖၣ်, ကီၢ်ဆၣ်တနီသရံၣ်အပူၤ ကညီသးစၢ်ခိၣ်နၢ်တဖၣ် ဟဲထီၣ်ဝဲတၢ်မၤလိတဘျီအံၤ 63 ဂၤန့ၣ်လီၤ. တဲဝဲဒၣ်မ့ၢ်နီၤ အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်လၢ အဝဲတဲပၠးဒီပုၢ်ဒီဝဲၢ်ဒီး ဘၣ်ဃးဝဲဒၣ်တၢ်ဂ့ၢ်ဃးခဲကနံၣ် ယကshareလီၤစ့ၢ်ကီးလၢ Facebook ခံ ဒီးသုမ့ၢ်နုာ်လီၤကွၢ်လၢ ဝဲဒၣ်လၢ ဘျံးဒဝဲၢ် page ဖဲသုကထံၣ်စ့ၢ်ကီးအိၣ်ဒီးတၢ်ဂီၤတၢ်ဖီၣ်ခဲလၢာ်ခဲဆ့မ့ၢ်နီၤ. ဒီးတၢ်ပိာ်ထွဲကဒီးတၢ်ဂ့ၢ်တၢ်ကျိၤတၢ်ကစီၣ်နီၤ ဒီပုၢ်ဒီဝဲၢ်ဘၣ်ဃးလၢသုးက့လွံၢ်ကဒီးလီၤ တဲဝဲဒၣ်မ့ၢ်နီၤ. အဝဲဖဲနီၤ လါမ့ၤ 23 သီ 2026 နံၣ်အနံၤ ဂီၤခီ 9 နၣ်ရံၣ်မံးနံး 50 အဆၢကတီၢ်န့ၣ်နီၤ တဲဝဲဒၣ် အဝဲတၢ်လီၢ်ဟီၣ်ကဝီၤလၢအမ့ၢ်ဝဲဒၣ် ဘျ့ၣ်ဒဝဲၢ်အကီၢ်ရ့ၣ်နီၤ ကိးဒၣ်လၢလၢၢ်မုၢ်လါကီၢ်ဆၣ် တကူၣ်ဟီၣ်ကဝီၤတကူၣ်သဝီပူၤန့ၣ် တဲဝဲဒၣ်မ့ၢ်နီၤ. ဒ်တဲတ့ၢ်အသိး ဖဲလါမ့ၤ 14 သီ ဂီၤခီ 9 နၣ်ရံၣ်မံးနံး 50 အဆၢကတီၢ်န့ၣ် သုးမီၤစိရိၤကဘီယူၤဟဲတ့ၢ်လီၤဝဲမ့ၣ်ပိၢ်အဃိ ဘၣ်ဒိဝဲဒၣ်တကူၣ်တီၤထီကၠိ တၢ်သူၣ်ထီၣ်ခံဖျၢၣ်န့ၣ်လီၤ. သုးမီၤစိရိၤဟံးဆူၣ်တၢ်စိတၢ်ကမီၤအံၤ ထံဂုၤကီၢ်ဂၤ ကပာ်ပနီၣ်အီၤအဂီၢ် မၤတ့ၢ်ဝဲတၢ်ဃုထၢအယီၤအဘျၣ်ဒီး တၢ်ဃုထၢအယီၤဘျၣ်ဒီး ကျဲးစၢးဒုးအိၣ်ထီၣ်ပဒိၣ်တဖု ဘၣ်ဆၣ်နီၢ်နီၢ်တခီန့ၣ် ပာ်တၢ်ခးပနီၣ်လိၤလိၤဆူကမျၢၢ်အအိၣ် တၢ်မၤလိလီၢ်ဒီး တၢ်ဘူၣ်တၢ်ဘါအလီၢ် တ့ၢ်လီၤဝဲမ့ၣ်ပိၢ် ခးလီၤဝဲကျိဖးဒိၣ် တၢ်မၤထီဒါသုးကီၢ်မ့ၣ်ကိၣ်မုၢ်နံၤဒဲးန့ၣ်လီၤ. ဒ် KNU ကညီဒီကလုာ်စၢဖှိၣ်ကရၢ ဆီၣ်တခူထီၣ်ဝဲဒၣ်လၢ အာဆီယံထံကီၢ်သ့ၣ်တဖၣ် ဒီးထံဂုၤကီၢ်ဂၤသ့ၣ်တဖၣ် ပာ်ဖျါထီၣ်အသးလၢတၢ်သူၣ်ကိၢ်သးဂီၤန့ၣ်အမဲာ်ညါ တၢ်ကဟံးဂ့ၢ်ဝီ ဒ်သိးသုးမီၤစိရိၤသ့ၣ်တဖၣ် မၤတၢ်ထီဒါပှၤဂ့ၢ်ဝီခွဲးယာ်ဒီး တၢ်တ့ၢ်လီၤမ့ၣ်ပိၢ်ဆူကမျၢၢ်အိၣ်ဆိးအလီၢ်တဖၣ် ကပတုာ်ဝဲအဂီၢ်န့ၣ်လီၤ. ပမ့ၢ်ကးတံာ်ဃာ်ပကိာ်ပူၤန့ၣ် လီၤဂာ်ဒ်သိး ပဟ့ၣ်ဂံၢ်ဟ့ၣ်ဘါဟ့ၣ်ခွဲးဟ့ၣ်ယာ်သုးမီၤစိရိၤတဖၣ်လၢ အတၢ်ကဆဲးမၤဝဲတၢ်စုဆူၣ်ခီၣ်တကးအဂီၢ်န့ၣ်လီၤ. အဃိန့ၣ် ဘၣ်သီဘၣ်သဲဒီပုၢ်ဒီဝဲၢ်ဒ်န့ၣ်မ့ၢ်နီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်သၢပတီၢ်တပတီၢ်ဝံၤလံ. ပကလဲၤက့ၤလၢတၢ်ဂ့ၢ်တၢ်ကျိၤ တၢ်ကစီၣ်အလီၢ်ခံကတၢၢ်တပတီၢ် ဘၣ်ထွဲဘၣ်ဃးဝဲဒၣ်လၢ သုးက့ယဲၢ်တကပၤ တၢ်ဒုးကစီၣ်မ့ၢ်နီၤ. တၢ်တခါဒုးဒီပုၢ်ဒီဝဲၢ် အဝဲယကဆၢသၢဖးညီလၢအဝဲဒၣ်ကညီကွဲၤလၢလိၤသန့လီၤမ့ၢ်နီၤ. ယတကွဲးလၢကစၢ်အဝဲဒၣ်ခါလၢၤဘၣ် ယကွၢ်ဒီးတၢ်ဂ့ၢ်ခဲလၢာ်ဒီး ပသ့ၣ်ညါလၢ အဝဲဒၣ် လဲၤသးဘၣ်လီၤ အဝဲလဲၤသးဒ်သိးသိးလီၤမ့ၢ်နီၤ. ခီပညီအဃိန့ၣ် ကဖးဖဲလီၤ. တၢ်ဂ့ၢ်တၢ်ကျိၤန့ၣ် တဲဝဲဒၣ်ဒ်လဲၣ်, တဲဝဲဒၣ်ဒ်ဒီပုၢ်ဒီဝဲၢ်မ့ၢ်နီၤ. မီၤစိရိၤသုးသ့ၣ်တဖၣ်လၢကထီၣ်ဝဲဒၣ်ဆူကတၢၢ်တံၢ်ဒီးဖၣ်ပူၣ်အဂီၢ် ထီၣ်ဝဲတဖျိဘၣ်အဃိ ပယီၤသုးသ့ၣ်တဖၣ်အံၤန့ၣ် သူဝဲဒၣ် drone ကျိဖးဒိၣ် ခးစဲးတဲဝဲကိးမုၢ်နံၤမုၢ်နၤန့ၣ်လီၤ တဲဝဲဒၣ်. တၢ်ဂ့ၢ်တၢ်ကျိၤန့ၣ် ဘၣ်တၢ်ကွဲးလီၤတ့ၢ်ဝဲဒၣ်ဖဲလါမ့ၤ 13 သီ 2026 နံၣ်နံၤမ့ၢ်နီၤ. တၢ်ဂ့ၢ်န့ၣ်တဲဝဲဒၣ်ဒ်အံၤ, ပယီၤသုးအံၤ လၢကလဲၤထီၣ်ဆူကတၢၢ်တံၢ်ဒီးဖၣ်ပူၣ်သုးကလၢၤအံၤအဂီၢ် ခီဖျိဘၣ်တၢ်ခိးခးအီၤဝဲသ့ၣ်လၢ သုးက့ယဲၢ်အပှၤဒီး ထီၣ်ဝဲတဖျိဘၣ်အဃိ လၢတၢ်မၤရှဲကျဲအဂီၢ် သူဝဲဒၣ် drone ကျိဖးဒိၣ်ခးလီၤရှဲကျဲ ကိးမုၢ်နံၤဒဲးအဂ့ၢ်န့ၣ် ဟီၣ်ကဝီၤ KNLA ခိၣ်နၢ်ဒိၣ်ထီစံးဝဲအသိးသ့ၣ်ညါဘၣ်န့ၣ်လီၤ. ခီပညီ နယ်မြေ အဝဲ ရှင်းလင်းရေး မ့ၢ်နီၤ, ဒ်သိးလၢကထီၣ်ဝဲကန့ၢ်ဒီးခးဝဲဒၣ်ကျိဖးဒိၣ်ဒ်သိးလၢပှၤသုးခီၣ်တဘူၣ်တဂ့ၤဒ်န့ၣ်, လၢကလဲၤထီၣ်မၤအါထီၣ်ဝဲသုးဂံၢ်ဘါလၢကတၢၢ်တံၢ်ဒီးဖၣ်ပူၣ်သုးကလၢၤ KNLA သုးပာ်ဖှိၣ်ကဝီၤခးဝဲန့ၣ်လၢခံနံၣ်ဃၣ်ဃၣ်အံၤ ကန့ၢ်အဂီၢ်န့ၣ် ဖဲအပူၤကွံာ်လါမ့ၤ 5 သီဒီး 6 သီနံၤန့ၣ် လၢမဲာ်ကၠံငူ ခီတီဝ့ၢ်အံၤတဆီ ပယီၤသုးအဂၤ 2000 ဃၣ်ဃၣ် ခီဃီၤဝဲဒၣ်ဆူကမၤမိၢ်ဝ့ၢ်တကပၤန့ၣ်လီၤ. တဲဝဲဒၣ် တကီၢ်ခါခဲအံၤ ပယီၤသုးသ့ၣ်တဖၣ် အိၣ်ဆီလီၤအသးဟူးဂဲၤဝဲဒၣ်ဖဲသုးခိးကီၢ်စဲၣ် BGF တၢ်ပၢဟီၣ်ကဝီၤလၢအမ့ၢ်ဝဲဒၣ်ဝါဒူ, သၣ်ဂီၤပျ့ၤ, မဲာ်ကၠံၣ်ခံ ဒီးလၢၢ်ကွဲဖိသဝီတၢ်လီၢ်အခိၣ်အဃၢၤဒီး လၢကထီၣ်တိဖျိတၢ်အဂီၢ် နီၤဖးလီၤဝဲဒၣ်အပှၤသၢဒူၣ်အဂ့ၢ်န့ၣ် KNLA ပှၤဘိးဘၣ်ဒါစံးဝဲအသိးသ့ၣ်ညါဘၣ်န့ၣ်လီၤ. ဘၣ်ဆၣ်ပှၤသၢဒူၣ်အံၤ တဘျီလၢ်လၢ်ဖဲအလၢကလဲၤထီၣ်အခါ ခီဖျိ KNLA သုးပာ်ဖှိၣ်ကရူၢ်ခိးခးအဝဲသ့ၣ်လၢတၢ်ဒ့စၢၤ တၢ်ဒုးကဲထီၣ်ဝဲကိးမုၢ်နံၤဒဲးအဃိ ဒ်သိးလဲၤထီၣ်တိဝဲကဖျိအဂီၢ် ခးလီၤစၢၤဝဲ drone ကျိဖးဒိၣ် 60 မမ, 81 မမ, 120 မမ, 122 မမ ကျိဖးဒိၣ်တပယူာ်ဃီအဂ့ၢ်န့ၣ် သုးက့ယဲၢ်သုးက့ခိၣ်သုးခိၣ်ကျၢၢ်ဖိ စီၤဂံၢ်နွံစံးဝဲသ့ၣ်ညါဘၣ်န့ၣ်လီၤ. လၢအပူၤကွံာ်ဒီးပသ့ၣ်ညါလၢဖုကျၢၤဒိၣ်ဟ့ၣ်တၢ်ကစီၣ် ခဲဒီးပသ့ၣ်ညါဘၣ်လၢ သုးခိၣ်ကျၢၢ်ဖိသုးခိၣ်စီၤဂံၢ်နွံနီၤ ဟ့ၣ်က့ၤတၢ်ကစီၣ်န့ၣ်လီၤ. အဝဲသ့ၣ်န့ၣ် နီၤဖးလီၤအသးသၢဖု ထီၣ်ဝဲဆူကမၤမိၢ်ဖၣ်ပူၣ်ကျဲမုၢ်ထီၣ် ပှဲၤလိၤကျဲ ပှဲၤလိၤကျိအနံၤန့ၣ်တဒူၣ်, လၢမုၢ်နုာ်တကပၤန့ၣ်တဒူၣ်, ဒီးလဲၤဝဲလိၤလိၤ ကျဲမုၢ်ခိၣ်န့ၣ်တဒူၣ်, တချုးအဝဲသ့ၣ်လဲၤဘၣ်န့ၣ် ခးရှဲဝဲကျိဖးဒိၣ် drone ဒ်သိးဒီး တဲဝဲဒၣ်နီၤ တြီပူၤဝၣ်သိခိၣ်လၢၢ်ကွဲ, တြီပူၤဝၣ်သိခိၣ်လၢၢ်ကွဲ, sorry, လၢၢ်ကွဲဒိၣ်လၢၢ်ကွဲဖိ မဲာ်ကၠံၣ်ခံတၢ်လီၢ်တဖၣ်န့ၣ် အခးရှဲဝဲဒီးကျိဖးဒိၣ်ဝံၤ လဲၤထီၣ်လၢကစၢၢ်ထီၣ်ဝဲမ့တန့ၢ်ဘၣ်အိၣ်ပတုာ် မၤဝဲတဆီဘၣ်တဆီဒ်န့ၣ်လီၤ. အဂ့ၢ်န့ၣ် စံးဘၣ်ဝဲဒၣ်တၢ်ကစီၣ်တနံၤန့ၣ်လီၤ. သုးမီၤစိရိၤသ့ၣ်တဖၣ်မ့ၢ်နီၤ လၢတၢ်န့ၣ်အဃိ တကီၢ်ခါခဲအံၤ လၢမဲာ်ကၠံၣ်ခံ လၢၢ်ကွဲဖိဒီးဝၣ်သိခိၣ်တကပၤန့ၣ် တၢ်ဒုးကဲထီၣ်လၢပယီၤသုးဒီး KNLA သုးပာ်ဖှိၣ်အဘၢၣ်စၢၤကိးမုၢ်နံၤဒဲးအသိး စးထီၣ်လၢအဝဲသ့ၣ်လဲၤထီၣ်တုၤ တၢ်ဆၢကတီၢ်နီၤ အိၣ်ဝဲတနွံလံဘၣ်ဆၣ် ခီဖျိတိဝဲတဖျိဘၣ်အဃိ တုၤလၢခဲအံၤအိၣ်ဒံးဝဲဒၣ်ဖဲဝါဒူ သၣ်အီၤပျ့ၤ, သၣ်အီၤပျ့ၤမ့ၢ်နီၤ, သၣ်အီၤပျ့ၤ မဲာ်ကၠံၣ်သဝီဒီးလၢၢ်ကွဲသဝီသ့ၣ်တဖၣ်အံၤအပူၤအဂ့ၢ်န့ၣ် သုးက့ယဲၢ်သုးက့ခိၣ်စံးအါထီၣ်ဝဲဒၣ်န့ၣ်လီၤ. ဒ်န့ၣ်အသိးပယီၤသုးလၢအဟဲထီၣ်ခဲအံၤတဖၣ်နီၤ အနီၣ်ဂံၢ်မ့ၢ်အိၣ်ဝဲလၢအကထိညါဘၣ်ဆၣ် အါဒၣ်တၢ်တက့ၢ်န့ၣ် မ့ၢ်ဝဲဒၣ်သုးဖိသီ သူၣ်ဘီၣ်သးစၢ် တၢ်လဲၤခီဖျိတအိၣ်လၢတၢ်ဒုးတၢ်ယၤအပူၤဘၣ်အဃိ ကလဲၤထီၣ်ဝဲဒူဒူအဂီၢ်စ့ၢ်ကီး တၢ်ကီတၢ်ခဲအိၣ်ဝဲအဂ့ၢ်န့ၣ် လီၢ်ကဝီၤဒူသဝီပှၤဘိးဘၣ်ဒါလၢအအိၣ်ဘူးဖဲန့ၣ်တကပၤ ပဲာ်ထံနီၤဖးစ့ၢ်ကီးဝဲဒၣ်န့ၣ်လီၤ. တဲဝဲဒၣ် တကီၢ်ခါခဲအံၤ ခီဖျိလၢတၢ်ဒုးကဲထီၣ်ပယီၤသုးခးလီၤကျိဖးဒိၣ် drone အဃိ ဒူသဝီလၢအအိၣ်ဘူးဖဲန့ၣ် ဒ်အမ့ၢ်ဝဲဒၣ် မဲာ်ကၠံၣ်ခံ တြီပူၤ ဝၣ်သိခိၣ် လၢၢ်ကွဲဒိၣ် လၢၢ်ကွဲဖိ မီလိကျိဒီး နံၣ်ကၣ်သဝီကမျၢၢ်သ့ၣ်တဖၣ် အိၣ်လၢသဝီပူၤ တဘူၣ်ဘၣ် ဃ့ၢ်ထီၣ်ဟးအိၣ်လၢ တၢ်ဘံၣ်တၢ်ဘၢအလီၢ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ကတၢၢ်တံၢ်ဒီးဖၣ်ပူၣ်သုးကလၢၤ ပယီၤသုးကလဲၤထီၣ်မၤအါထီၣ်သုးနီၣ်ဂံၢ်အံၤန့ၣ် ဘၣ်တၢ်ကဝီၤတံၢ်ခးအီၤလၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ကညီဂၢၤသးကရၢဒီးသိၣ်မှံၤသုးသ့ၣ်တဖၣ်ဒီး တၢ်ဒီၣ်တဲာ်ဃာ်ဝဲကျဲတၢ်လဲၤတၢ်က့ၤ တၢ်ဆၢကတီၢ်န့ၢ်ဝဲလၢခံနံၣ်ဃၣ်ဃၣ်လံအဃိ မီၤစိရိၤသူဝဲဒၣ် Y-8 ကဘီယူၤအံၤ တဆီလၢတၢ်ဟဲတ့ၢ်လီၤန့ၢ်ဝဲတၢ်အီၣ်တၢ်အီ ဘိၣ်ဃုာ်ဒီးစုကဝဲၤကျိချံပှၤသၣ် ဘိၣ်သ့ၣ်တဖၣ်တလီၢ်လီၢ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. မုၢ်တြီၢ်ကီၢ်ရ့ၣ်သုးက့နီၣ်ဂံၢ် 5 ဟီၣ်ကဝီၤပူၤ သုးဟံးန့ၢ်တၢ်စိတၢ်ကမီၤ 5 နံၣ်ဘျဲၣ်အတီၢ်ပူၤအံၤ KNU ဒိၣ်စိအီၤန့ၢ်အမျး 190 လံအဃိ ဟီၣ်ကဝီၤပူၤဖဲန့ၣ် အတပၣ်ဃုာ်ဒီး ကမၤမိၢ်ဝ့ၢ်အံၤဘၣ်န့ၣ် သုးမီၤစိရိၤ တၢ်ပၢတၢ်ပြးဟးဂီၤတအိၣ်လၢၤ တၢ်ပၢတၢ်ပြးဟးဂီၤ ဒီးတၢ်ပၢတၢ်ပြးတအိၣ်လၢၤဘၣ်န့ၣ် ပစံးသ့အဂ့ၢ်န့ၣ် KNU စံးဝဲအသိးသ့ၣ်ညါဘၣ်န့ၣ်လီၤ. တဲဝဲဒၣ်ဒ်န့ၣ် အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢပသ့ၣ်ညါလၢမုၢ်တြီၢ်ကီၢ်ရ့ၣ်သုးက့ 5 တပၤ ဒ်န့ၣ်အသိးစ့ၢ်ကီးလီၤ. ကမျၢၢ်လၢဟီၣ်ကဝီၤတၢ်လီၢ်သ့ၣ်တဖၣ်လၢဘၣ်ဃ့ၢ်မှံဟးဖျိးသ့ၣ်တဖၣ်အံၤန့ၣ် ဘၣ်စံၣ်မှံ ဘၣ်ဟးအိၣ်ပလီၢ်သး ဘၣ်ဟးအိၣ်လၢဘျၢဘၣ် ဃ့ၢ်လၢန့ၣ်အီၤဒီးတပူၤ ဃ့ၢ်လၢအီၤဒီးတပူၤအိၣ်ဘၣ်မ့ၢ်နီၤ ခီဖျိလၢသုးမီၤစိရိၤတဖုအံၤမ့ၢ်နီၤ. ဒီးတၢ်ဂ့ၢ်အဂၤတခါ sorry ဒီပုၢ်ဒီဝဲၢ် လၢမုၢ်ကီးလၢယတၢ်ဂ့ၢ်တၢ်ကျိၤတၢ်ကစီၣ်အဖီခိၣ်ဒီး ယတပာ်ထီၣ်ဘၣ်အခိၣ်တီဘၣ်မ့ၢ်နီၤ အဲၣ်ဒိးဒုးသ့ၣ်ညါစ့ၢ်ကီးဒီပုၢ်ဒီဝဲၢ် တဲဝဲဒၣ်မ့ၢ်နီၤ ဘၣ်ဃးလၢကျိဖးဒိၣ်ဒီး drone ကဘီယူၤအဃိန့ၣ် လၢချၢၣ်လွံၢ်ထူၣ်ကီၢ်ရ့ၣ်န့ၣ် တဲဝဲဒၣ်မ့ၢ်နီၤ 28 သီအတီၢ်ပူၤန့ၣ် ကမျၢၢ်သံဘၣ်ဒိဝဲဒၣ် 15 ဂၤ ဟံၣ်ကၠိဃုာ်ဒီးတၢ်ဘူၣ်တၢ်ဘါတၢ်သူၣ်ထီၣ်ဟးဂီၤဝဲဒၣ်ခဲလၢာ်ခဲဆ့ 37 ဖျၢၣ်စ့ၢ်ကီးန့ၣ်လီၤ. တၢ်ဂ့ၢ်ဝဲအံၤန့ၣ် ဘၣ်တၢ်ကွဲးလီၤတ့ၢ်ဝဲဒၣ်လၢမဟါကတနံၤလံ အဲၣ်ဒိးတဲဘၣ်ဒီပုၢ်ဒီဝဲၢ်တစဲးမ့ၢ်နီၤ. လၢ KNU ချၢၣ်လွံၢ်ထူၣ်ကီၢ်ရ့ၣ် သုးက့နီၣ်ဂံၢ် 3 ဟီၣ်ကဝီၤပူၤ တလါအတီၢ်ပူၤခီဖျိလၢပယီၤသုး အကျိဖးဒိၣ် drone ဒီးကဘီယူၤအံၤအဃိ ကမျၢၢ်အံၤဘၣ်ဒိ 15 ဂၤ တကးဒံးဘၣ် ဟံၣ်ဃုာ်ဒီးကၠိတၢ်ဘူၣ်တၢ်ဘါတၢ်သူၣ်ထီၣ်ဟးဂီၤ ပာ်ဖှိၣ်အိၣ်ဝဲဒၣ် 37 ဖျၢၣ်အဂ့ၢ်န့ၣ် သ့ၣ်ညါဘၣ်လၢကီၢ်ရ့ၣ်တၢ်မၤနီၣ်စရီအပူၤန့ၣ်လီၤ. ဒ်ကီၢ်ရ့ၣ်တၢ်မၤနီၣ် မၤဃါစရီပူၤအိၣ်ဝဲအသိးန့ၣ် လၢၢ်ဒိၣ်ကီၢ်ဆၣ်အပူၤ, မူကီၢ်ဆၣ်ဒီးစီထံးကီၢ်ဆၣ် ဟီၣ်ကဝီၤအပူၤ အပူၤကွံာ် လါအ့ဖြ့ၣ် 9 သီတုၤလၢလါမ့ၤ 7 သီ လၢ 28 သီအတီၢ်ပူၤ သုးမီၤစိရိၤအံၤ တၢ်ဒုးကဲထီၣ်အိၣ်ဂ့ၤတအိၣ်ဂ့ၤ သူဝဲဒၣ် ကဘီယူၤ သူဝဲဒၣ်ကဘီယူၤ ပီၣ် 250, ပီၣ် 50, ပီၣ် 200 မ့ၣ်ပိၢ် drone, ဖးရိမိၣ်တိၣ် ဒီး 130 mm, 120 mm, 81 mm howitzer ကျိဖးဒိၣ်ချံပာ်ဖှိၣ်အိၣ်ဝဲဒၣ် တစးန့ၢ်ဒံး 40 ဖျၢၣ်အဂ့ၢ်န့ၣ် ခးလီၤတၢၤလီၤဝဲဒၣ်န့ၣ်လီၤ. ခီဖျိလၢတၢ်ဟူးတၢ်ဂဲၤသ့ၣ်တဖၣ်အံၤအဃိ လီၢ်ကဝီၤကမျၢၢ်သံတဂၤ ဘၣ်ဒိဘၣ်ထံး 14 ဂၤဒီး ဟံၣ်တၢ်သူၣ်ထီၣ်တစးန့ၢ်ဒံးအဖျၢၣ် 30, ကၠိတၢ်သူၣ်ထီၣ်ခံဖျၢၣ်, တၢ်ဆါဟံၣ်ခံဖျၢၣ်, သီခါဖၠၣ်တၢ်သူၣ်ထီၣ်သၢဖျၢၣ် ပာ်ဖှိၣ်ခဲလၢာ် 37 ဖျၢၣ်အဂ့ၢ်န့ၣ် တၢ်ထုးထီၣ်မၤနီၣ်စရီပူၤ တၢ်ပာ်ဂၢၢ်ပာ်ကျၢၤဝဲဒၣ်န့ၣ်လီၤ. ဒီးလၢကီၢ်ဆၣ်သ့ၣ်တဖၣ်အံၤအကျါ လီၤဆီဒၣ်တၢ်လၢ လီၤဆီဒၣ်တၢ်လၢ ဒီးလၢၢ်ဒိၣ်ကီၢ်ဆၣ်အံၤ ထံၣ်ဘၣ်လၢသုးမီၤစိရိၤ လုၢ်သ့ၣ်ခါပတာ် မၤကမၣ်ဝဲပှၤဟီၣ်ခိၣ်ဖိခွဲးယာ် ကဲထီၣ်အဘျီအါန့ၢ်ဒံး ကီၢ်ဆၣ်လၢအဂၤသ့ၣ်တဖၣ်အပူၤန့ၣ်လီၤ. ခီပညီလၢချၢၣ်လွံၢ်ထူၣ်ကီၢ်ရ့ၣ်အပူၤန့ၣ်မ့ၢ်နီၤ လၢပယီၤ sorry လၢပကီၢ်ဆၣ်အပူၤန့ၣ် အဝဲပှၤလၢဘၣ်ဃးချၢၣ်အဝဲဒၣ်လၢလၢၢ်ဒိၣ်ကီၢ်ဆၣ်တဂၤတဲဝဲဒၣ်မ့ၢ်နီၤ လၢပကီၢ်ဆၣ်ပူၤန့ၣ် ဒုၣ်ဒါဒုခဲအံၤ မ့ၢ်ဘၣ်ကွၢ်တၢ်လီၢ်လၢအအိၣ်ဝဲကိးတီၤဒဲးန့ၣ် အမၤအါထီၣ်အဂံၢ်အဘါ အဟူးဂဲၤစ့ၢ်ကီး ဟဲအါထီၣ်န့ၣ် ပတဲသ့လီၤ. အဂ့ၢ်န့ၣ် လၢၢ်ဒိၣ်ကီၢ်ဆၣ်ပှၤဘိၣ်ဘၣ်ဒါတဂၤစံးဝဲအသိးသ့ၣ်ညါဘၣ်န့ၣ်လီၤ. ဒ်န့ၣ်အသိး ခီဖျိလၢသုးမီၤစိရိၤတၢ်ဟူးတၢ်ဂဲၤ ကလုာ်ကလုာ်အံၤအဃိစ့ၢ်ကီး လၢၢ်ဒိၣ်ကီၢ်ဆၣ်အပူၤ အပူၤကွံာ်လါအ့ဖြ့ၣ်အသီ လါအ့ဖြ့ၣ်အသီ 10 ဘျဲၣ်အခါန့ၣ် ကမ့ၢ်ဖဲ 12 သီ 13 သီဒ်န့ၣ်မ့ၢ်နီၤ စ့ၢ်ကီးအခါန့ၣ် တဲဝဲဒၣ်မ့ၢ်နီၤ ကိးဒၣ်လၢဝၣ်က့ၣ်ဒၢသဝီ, လၢၢ်စူခိၣ်သဝီ, ကိထၣ်သဝီ ဒီးကဒံမုၢ်ဒၢသဝီ, ပှၤနီၣ်ဂံၢ် 602 ဂၤ ဘၣ်ဃ့ၢ်ထီၣ်ဟးအိၣ်လၢတၢ်ဘံၣ်တၢ်ဘၢအလီၢ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တကးဒံးဘၣ်အပူၤကွံာ်လါမး ပယီၤသုးလၢအနုာ်လီၤအိၣ်ဟူးဂဲၤဖဲ ယံၤဒွ့ကိ သဝီပူၤသ့ၣ်တဖၣ်န့ၣ်စ့ၢ်ကီး တၢ်ဆၢကတီၢ်ထီၣ်ဘးဝဲခံလါဘျဲၣ်လံဘၣ်ဆၣ် ထီၣ်ဘးဝဲဒၣ်ခံလါဘျဲၣ်လံဘၣ်ဆၣ် တုၤလၢခဲအံၤ တဟးထီၣ်ဒံးဝဲလၢသဝီပူၤဘၣ်အဃိ ကမျၢၢ်လၢအဃ့ၢ်ထီၣ်တဖၣ်စ့ၢ်ကီးတုၤလၢခဲအံၤ က့ၤကဒါက့ၤလၢဟံၣ်တဘူၣ်ဘၣ်, ဟးအိၣ်ကဒုပာ်စၢၤဝဲဒၣ်လၢ မံၤခိၣ်သိၣ်လးအကျါတၢ်လီၢ်အဂၤသ့ၣ်တဖၣ်အဖၢမုၢ်န့ၣ်လီၤ. ချၢၣ်လွံၢ်ထူၣ်ကီၢ်ရ့ၣ်ဟီၣ်ကဝီၤပူၤ အပူၤကွံာ်လါမး တလါအတီၢ်ပူၤန့ၣ် စ့ၢ်ကီးခီဖျိလၢသုးမီၤစိရိၤ drone ကျိဖးဒိၣ် ဖးရမိၤတြိၤ ဒီးကဘီယူၤတၢ်ဟူးတၢ်ဂဲၤအဃိ ကမျၢၢ်သံ 43 ဂၤ, ဘၣ်ဒိတ့ၢ်ဝဲ 37 ဂၤဒီး ဟံၣ်ကၠိတၢ်ဘူၣ်တၢ်ဘါတၢ်သူၣ်ထီၣ်ဟးဂီၤတ့ၢ်ဝဲဒၣ် 39 ဖျၢၣ်ကဲထီၣ်တ့ၢ်ဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်လၢပကညီဖိကျါသ့ၣ်တဖၣ်တၢ်အိၣ်သးဒီပုၢ်ဒီဝဲၢ်မ့ၢ်နီၤ. ပသုတဒီဒုဒီနၢ်ထဲဒၣ်လၢတၢ်ဒုးတၢ်ယၤဒီးတၢ်မၤနၢၤဒီး ကဒဲကဒဲတၢ်အ့ၣ်လိာ်ဝးလိာ်သးလၢတၢ်ခးလိာ်သးတခါတၢ်ကစီၣ်တဂ့ၤ, ဒီးပှၤလၢ သူၣ်စၢ်သးစၢ်ပှၤကလုာ်သ့ၣ်တဖၣ်မ့ၢ်နီၤ လၢတၢ်ကီတၢ်ခဲ ဟီၣ်ကဝီၤလၢတၢ်မၤန့ၢ်ဝဲစရီ တၢ်မၤနီၣ်မၤဃါသ့ၣ်တဖၣ်ဒီး ပသ့ၣ်ညါလၢပပှၤကလုာ်သ့ၣ်တဖၣ်ဒီး ဘၣ်အိၣ်လၢတၢ်ဖှီၣ်တၢ်ယာ်အပူၤဒ်အိၣ်ဒီးဒိၣ်လီၤ. ဘၣ်ဆၣ်သနာ်က့ဒီး လၢတၢ်ဂ့ၢ်တၢ်ကျိၤအမံၤလၢတၢ်ကစီၣ်လၢပှၤလူၤထၢစရီတန့ၢ်ဘၣ်သ့ၣ်တဖၣ်ဒီးကအိၣ်ဝဲဒၣ်လီၤမ့ၢ်နီၤ. Okay ဒီပုၢ်ဒီဝဲၢ်မ့ၢ်နီၤ, တၢ်ဂ့ၢ်တၢ်ကျိၤ တၢ်ကစီၣ် ဒ်တဂီၤညါန့ၣ်မ့ၢ်ဒၣ်ထဲအံၤလီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်လၢယပာ်လီၤတဲလီၤသ့ၣ်တဖၣ်အံၤဒီး ကမ့ၢ်ဝဲဒၣ်မ့ၢ်နီၤ, ဝဲဒၣ် တၢ်ဂ့ၢ်တၢ်ကျိၤလၢအပူၤကွံာ်သ့ၣ်တဖၣ်ဝံၤလံဒီး သုကသ့ၣ်ညါလီၤမ့ၢ်နီၤ. ဒီးသုယဆိကမိၣ်လၢ အဝဲဒၣ်ပတဲယၤလၢဒီပုၢ်ဒီဝဲၢ်သ့ၣ်တဖၣ်ကနၢ်ပၢၢ်ဝဲ ကနၢ်ဟူဝဲဝံၤလံသ့ၣ်တဖၣ်န့ၣ်လီၤ. Okay တၢ်ဘျုးကိးဂၤဒဲးဒီပုၢ်ဒီဝဲၢ် မိၢ်ပၢ်သရၣ်သမါ ကၠီနီၢ်ပုၢ်ဝဲၢ်ကိးဂၤဒဲးမ့ၢ်နီၤ, မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်လၢသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုဂၤလီၤ. ဂီၤနံၤဟါနၤလၢအဂ့ၤ ကိးဒံကိးဂၤဒဲးတက့ၢ်. တၢ်ဘျုး.